တနံၤအံၤ ယစံးဘျုးကစၢ်ယွၤ ဖးဒိၣ် ယဒိးန့ၢ်ဘၣ်တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် လၢကဟ့ၣ်ဂံၢ်ဟ့ၣ်ဘါလိာ်ပသး ခီဖျိကစၢ်ယွၤကလုၢ်ကထါအဃိလီၤ. လံာ်စီဆှံလၢယဃုထၢတကတီၢ်အံၤန့ၣ် ယၡါယၤ 26 ဆၢဖိ 3 ဒီး 4, ပှၤအသးသန့ၤအသးလၢနၤန့ၣ် နကပၢၤအီၤလၢတၢ်ဃူတၢ်ဖိးအလၢပှဲၤန့ၣ်လီၤ. အဂ့ၢ်ဒ်အံၤ, သန့ၤအသးလၢနၤလီၤ. သန့ၤသုသးလၢယွၤလီၤစိၤလီၤထီတက့ၢ်. အဂ့ၢ်ဒ်အံၤ, လၢကစၢ်ယွၤအပူၤန့ၣ် လၢၢ်အထူအယိာ်အိၣ်ဝဲတဖျၢၣ်လီၤ. ယတၢ်ဃုထၢလံာ်စီဆှံ ဒီးတၢ်ဟ့ၣ်ခီဟ့ၣ်နီၤကတီၢ်အံၤ ကမ့ၢ်ဝဲလၢပခရံာ်ဖိကိးဂၤ ပကသန့ၤပသးလၢယွၤအိၣ်ဒီး သးအတၢ်ဃူအဖိးအလၢပှဲၤလၢယွၤအပူၤ, အိၣ်ဒီးတၢ်ဂံၢ်ဆူၣ်ဘါဆူၣ်, အိၣ်ဒီးတၢ်မၤနၢၤအဂီၢ်လီၤ. ဒ်တၢ်တိာ်ပာ်အိၣ်အသိး, ယကဟ့ၣ်နၢ်ဟူလိာ်ပသးတၢ်တဲဒိဖိ ဂ့ၤမးအိၣ်တယုၢ်, ကမ့ၢ်တ့ၢ် တၢ်တဲဒိဖိအံၤန့ၣ် ကမ့ၢ်တ့ၢ်လၢပျၢၤပူၤကွံာ်အါနံၣ်အါလါ, ပကဒိကနၣ်သကိးကွၢ်မး, ယနာ်လၢကကဲထီၣ်တၢ်မၤလိတၢ်ဂံၢ်တၢ်ဘါ တၢ်ဆိၣ်ဂ့ၤဒိၣ်မးလၢပဂီၢ်အဃိလီၤ. တဘျီန့ၣ် သုးခိၣ်တဂၤ လဲၤတၢ်လၢကဘီပူၤ ပၣ်ဃုာ်ဒီးအမါလီၤ. တၢ်လဲၤတဘျီအပူၤ တၢ်မၤအသးလၢကလံၤမုၢ်ဖးဒိၣ်လီၤတပျုာ်တပျီၤ, လုၢ်ပီစံၣ်စုဖးဒိၣ်လီၤ. လၢတၢ်န့ၣ်အဃိ မါတဂၤပျံၤတၢ်ဖုးတၢ်အိၣ်တသ့လၢၤဘၣ်, ဖီၣ်စီတံၢ်ဃာ်အဝၤဆ့ကၤဃ့ဃ့, ကတိၤတၢ်ဆူၣ်ဆူၣ်, တဲအဝၤ, တၢ်မၤအသးတဘၢအံၤ တဘၣ်ယိၣ်တဘၣ်ဘီကိၣ်တၢ်ဂီၤတၢ်လၢယဂီၢ် နီတမံၤအီၤ. နပာ်သးခုၣ်ခုၣ်မုာ်မုာ်သ့ဒ်အံၤလီၤဧါ. အဝၤတဲဟ့ၣ်ဂံၢ်ဟ့ၣ်ဘါအီၤလၢာ်သူၣ်လၢာ်သး, ဘၣ်ဆၣ်သနာ်က့ဒီးအတၢ်ပျံၤတလဲလိာ်အသးလၢၤတက့ၢ်ဘၣ်. ဖဲန့ၣ်သုးခိၣ်အံၤထုးထီၣ်အနးဖးထီ, ထီၣ်တံၢ်ဝဲဖဲအမါအသးနါပှၢ်အလိၤ, မၤဆူၣ်အကလုၢ်ဒီးသံကွၢ်အမါ, နတပျံၤယၤဧါ. ဖဲန့ၣ်အမါကလုၢ်ဖိလီၤကပုာ် စံးဆၢအဝၤ, ယတပျံၤနၤဘၣ်. ဒီးအဝၤတဲနတပျံၤယၤဘၣ်ဒ်လဲၣ်, ဒီးနးဖးထီတဘ့ၣ်အံၤ, နးတဘ့ၣ်ဝဲအံၤန့ၣ်, အဝဲဒၣ်စံးဆၢဝဲဒၣ်ဝဲ နးတဘ့ၣ်အံၤန့ၣ် အိၣ်လၢယဝၤစုပူၤလီၤ. ယဝၤန့ၣ်ယသ့ၣ်ညါအဲၣ်ယၤ, တမၤဆါယၤလၢၤတက့ၢ်ဘၣ်. ဖဲန့ၣ်အဝၤဟ့ၣ်ဂံၢ်ဟ့ၣ်ဘါက့ၤအီၤ, မါဧၢ, ယအဲၣ်ဒိးလၢနကသ့ၣ်ညါစ့ၢ်ကီး ပှၤလၢအဖီဃာ်ပီလဲၣ်ကလံၤလုၢ်ပီတဂၤအံၤ တကွၢ်ကပၤပှၤဘၣ်, တအဲၣ်ဒိးမၤဘၣ်ဒိမၤထံးမၤဆူၣ်မၤဆါပှၤဘၣ်န့ၣ်လီၤ. တၢ်တဲဖိအံၤကတၢၢ်ဖဲအံၤလီၤ. ခီဖျိတၢ်တဲဖိတယုၢ်အံၤ ယအဲၣ်ဒိးဟ့ၣ်တၢ်မၤလိလၢပဂီၢ်ဒ်အံၤလီၤ. တၢ်တခါန့ၣ် တၢ်အိၣ်မူအမုၢ်နံၤ လၢကဟဲစိာ်တၢ်ကွၢ်ဆၢၣ်မဲာ် တၢ်သးဟးဂီၤ ပျဲလၢကွဲၢ်စုခီၣ်ခဲလၢာ် ဂံၢ်လၢာ်ဘါလၢာ် တဆၢခါထီၣ်ခီၣ်ခါဆူညါလၢၤဘၣ်. ကိးဝဲသ့ၣ်သ့ၣ် ပတသ့ၣ်ညါဘၣ်. အဃိဒီးမ့ၢ်အိၣ်ဘၣ်ဖဲလၢတၢ်ဆၢတၢ်ခါန့ၣ် ဖဲန့ၣ်အခါန့ၣ် ဆိကမိၣ်မုၣ်ကီၤလံၢ်တဂ့ၤ, သ့ၣ်နီၣ်ဒီးကစၢ်ယွၤတက့ၢ်. ခံမံၤတမံၤ, တၢ်ကွၢ်ဆၢၣ်မဲာ်ဟဲခီဖျိမုၣ်ကီၤလံၢ်ဧါ, မ့တမ့ၢ်ယွၤအတၢ်မၤကွၢ်ဧါ. သ့ၣ်နီၣ်ဒီးစီၤယိၤဘးအတၢ်လဲၤခီဖျိ တၢ်ကွၢ်ဆၢၣ်မဲာ်ဖးဒိၣ်လၢအတၢ်မၤနၢၤအပူၤတက့ၢ်. မ့မ့ၢ်ဝဲဒၣ်လၢတၢ်မၤကွၢ်အဃိ သ့ၣ်နီၣ်စီၤအၤဘြၤဟၣ်တၢ်လဲၤလုၢ်ထီၣ်အဖိအဂ့ၢ်တက့ၢ်. နကဒိးန့ၢ်တၢ်သ့ၣ်ညါအမ့ၢ်အတီဟဲလၢယွၤ လၢကစံးဆၢတၢ်လၢနဂီၢ်ဒၣ်ဝဲလီၤ. မ်ယွၤဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ.